မၤကစၢ်ယွၤအမံၤ ဘၣ်တၢ်စံးထီၣ်ပတြၢၤ ဘၣ်တၢ်မၤလၤကပီၤ လၢပသးကံၢ်ပူၤအိၣ်ဆိးဆိးဃၣ်တက့ၢ်. တနံၤဘၣ်တနံၤ ပတၢ်လဲၤကျဲဒီးခရံာ် လၢတနံၤညါအံၤန့ၣ် ကစၢ်ကလုၢ်ကထါ ကိးဖျါဝဲဖဲလံာ်လီၣ်ဖျါအဆၢဒိၣ် 2 အဆၢဖိ 26, ပှၤလၢအမၤနၢၤတၢ်ဒီးဟံးဃာ်ယတၢ်မၤနၢၤတုၤအကတၢၢ်န့ၣ် ယကဟ့ၣ်အီၤလၢအစိကမီၤ လၢပှၤကလုာ်တဖၣ်ဖီခိၣ်. မ့မ့ၢ်လၢခံခါကျိာ်န့ၣ် ပှၤတဖၣ်လၢအမၤနၢၤတၢ်ဒီးမၤတၢ်လၢယအဲၣ်ဒိးလၢအကမၤဝဲတုၤလီၤလၢအကတၢၢ်တစုန့ၣ် ယကဟ့ၣ်အီၤလၢတၢ်စိတၢ်ကမီၤတမံၤဃီလၢ ယဒိးန့ၢ်ယၤလၢယပၢ်အိၣ်လၢမူခိၣ်န့ၣ်လီၤ. အဝဲအံၤမ့ၢ်ကစၢ်ယွၤကလုၢ်ကထါ လၢအဒုးသ့ၣ်နီၣ်ထီၣ်က့ၤပှၤ ပှၤတဖၣ်လၢအမၤနၢၤတၢ်ဒီးမၤတၢ်လၢယအဲၣ်ဒိးလၢအကမၤဝဲတုၤလီၤအကတၢၢ် ပသ့ၣ်ညါလၢပလဲၤခီဖျိတ့ၢ်တၢ် တုၤလၢဆၢကတီၢ်ခဲအံၤန့ၣ် မ့ၢ်ဝဲဒၣ်တၢ်မၤနၢၤအပနီၣ် ဒီးတၢ်လၢကစၢ်ခရံာ်အဲၣ်ဒိးလၢပကမၤန့ၣ်မ့ၢ်တၢ်မနုၤတဖၣ်လဲၣ်. ဒီးတၢ်လၢပမၤတ့ၢ်သ့ၣ်တဖၣ်န့ၣ် လၢပထံၣ်ဒီးကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤကစီဒီလီၤန့ၣ် မ့ၢ်တၢ်မနုၤတဖၣ်လဲၣ်. ပကဘၣ်ဟံးဃာ်တၢ်မၤနၢၤသ့ၣ်တဖၣ်န့ၣ် အဒိးတဲာ် ဒီးပကစိာ်ဃီၤဆူပတၢ်အိၣ်မူခါဆူညါအဂီၢ်. တဘျီန့ၣ် ပှၤထူးပှၤတီၤတဂၤ ဘၣ်တၢ်သံကွၢ်အီၤလၢ နမၤန့ၢ်တၢ်ထူးတၢ်တီၤလၢကျဲဒ်လဲၣ်. နကဲထီၣ်ပှၤထူးပှၤတီၤဒီးနလဲၤခီဖျိတ့ၢ်တၢ်သ့လၢကျဲဒ်လဲၣ်. အဝဲစံးဆၢဝဲဒၣ်လၢ ယနီၢ်ဆံးဒံးအခါန့ၣ် ဖဲလၢယသးအိၣ်အနံၣ် 10 န့ၣ် ယထံၣ်ဘၣ်လၢဒီပုၢ်ဝဲၢ်တံၤသကိးတနီၤန့ၣ် အဝဲသ့ၣ်တဖၣ်လဲၤဃုသ့ၣ်သး ဒီးသ့ၣ်တဖၣ်န့ၣ် အသးန့ၣ်ဘဲဒိၣ်မး ဒီးပှၤဆါအီၤန့ၣ် ဒီးထဲန့ၣ်ဒီးယအဲၣ်ဒိးလဲၤစ့ၢ်ကီးလီၤ. ဖဲန့ၣ် ယဃ့ခွဲးလၢယမိၢ်ယပၢ်, ဒီးယမိၢ်ယပၢ်ပျၢ်ယၤ, ဒီးယတဲဘၣ်ယမိၢ်န့ၣ်လၢကတဲာ်ကတီၤန့ၢ်ယၤတၢ်အီၣ်လၢ မုၢ်ထူၣ်တၢ်အီၣ်အဂီၢ်, ဒီးဖဲန့ၣ်ယဝံထီၣ်ယကုယဃၢၤဖးဒိၣ်တဖျၢၣ်, ဒီးယကလဲၤတၢ်, ဒီးယမိၢ်ဟ့ၣ်လီၤယၤတၢ်အီၣ်လီၤ. ဖဲန့ၣ်ယပၢ်န့ၣ်ကိးဃာ်ယၤလီၤ. ဒီးသံကွၢ်ယၤ, မ့ၢ်နကလဲၤလိာ်ကွဲဧါ, မ့တမ့ၢ်နကလဲၤဃုသ့ၣ်သးလဲၣ်. ဖဲန့ၣ်ယစံးအီၤလၢ ယကလဲၤဃုသ့ၣ်သးလီၤ. ဒီးအပၢ်န့ၣ်တဲဘၣ်အီၤ, ကဲ မ့မ့ၢ်ဒ်န့ၣ်ဂ့ၤလံ, တုၤမ့ၢ်နလဲၤတုၤလၢတၢ်လီၢ်ဝဲန့ၣ်, ဒီးနမ့ၢ်ထံၣ်သ့ၣ်လၢအသးအါ, ဒီးဆၢထၢၣ်ဖဲန့ၣ်, ဒီးဒ့အီၤ, ဒ့သ့ၣ်သးန့ၣ် တုၤလၢအလၢာ်မး, ဆီတလဲက့ၤ နတၢ်လီၢ်ဆူအသီတတီၤတက့ၢ်. တဘၣ်ဃ့ၢ်ဝ့ၤဝီၤတဂ့ၤ. ဒီးဒ်န့ၣ်အသိး တုၤလၢ နမၤတၢ်ဒ်န့ၣ်ဝံၤမး, လဲၤဒီးဆူညါအသီတတီၤတက့ၢ်. ဒီးဖိခွါတဂၤအံၤဒိကနၣ်ပၢ်ကလုၢ်လီၤ. လဲၤတုၤဝဲဒၣ်လၢသ့ၣ်တဖၣ်န့ၣ်အကျါ, ဒီးကွၢ်ဃုဝဲသ့ၣ်, ဒီးထံၣ်ဝဲလၢသ့ၣ်တခိၣ်လၢအသးအိၣ်ဝဲဒၣ်အအါဂီၢ်န့ၣ်ဒီး, အဝဲပာ်လီၤအဃၢၤ, ဒီးအဝဲစးထီၣ်ဒ့ဝဲသ့ၣ်သးန့ၣ် ကယီကယီတုၤလၢအလၢာ်ကွံာ်ခဲလၢာ်ခဲဆ့မးဒီး, အဝဲလဲၤကဒီးဆူသ့ၣ်အသီတခိၣ်န့ၣ်လီၤ. ဒီးတုၤမုၢ်ဆၢကတီၢ်ဘၣ်, မုၢ်ဟါလီၤဒီး ဒီပုၢ်ဝဲၢ်တံၤသကိးတဖၣ် ဟဲက့ၤပာ်ဖှိၣ်အသးလီၤ. တံၤသကိးတနီၤန့ၣ် ဟးဃ့ၢ်ဝ့ၤဝီၤဝဲဒ်န့ၣ် လီၤဘှံးလီၤတီၤဒိၣ်မးလၢကန့ၢ်ဘၣ်သ့ၣ်သးအဂီၢ်, လီၤဘှံးလီၤတီၤဒိၣ်မး, ဘၣ်ဆၣ်မ့မ့ၢ်အဝဲတလီၤဘှံးဘၣ်, ဒီးန့ၢ်ဘၣ်စ့ၢ်ကီးသ့ၣ်သး ဒ်အဝဲဆၢမုၢ်လၢ်ဝဲအသိးလီၤ. ဒီးတုၤမ့ၢ်ဟဲက့ၤကဒါက့ၤတုၤလၢဟံၣ်န့ၣ်ဒီး အပၢ်သံကွၢ်အီၤ, မ့ၢ်အမၤသးဒ်လဲၣ်. အပၢ်ထံၣ်လၢအအိၣ်ဒီးအဃၢၤလၢအပှဲၤဒီးသ့ၣ်သးလီၤ. အဝဲစံးဆၢအပၢ်လၢ ယမၤဒ်နတဲဘၣ်ယၤအသိးန့ၣ်လီၤ. အဝဲမၤန့ၢ်သ့ၣ်သးအါန့ၢ်ဒံးတံၤသကိးအဂၤတဖၣ်လီၤ. ဒီးအပၢ်တဲဘၣ်အီၤ, နမၤတၢ်ဂ့ၤဒိၣ်မးလီၤ. လၢနသးသမူဒီတစိၤညါန့ၣ် မၤဒ်သိးယမၤလိာ်နၤအသိးန့ၣ်တက့ၢ်. မၤဒ်သိးယမၤလိာ်နၤအသိးန့ၣ်တက့ၢ်. အိၣ်တံၢ်ဃာ်လၢနသ့ၣ်ထူၣ်န့ၣ်တက့ၢ်. လၢခံအဝဲကဲထီၣ်ဝဲဒၣ်ပှၤထူးပှၤတီၤဖးဒိၣ်တဂၤန့ၣ်လီၤ. တဘျီဘျီ ပလီၤဂာ်ဒီးဖိသၣ်အဂၤတဖၣ် လၢပလူၤဃုထံၣ်န့ၢ်သ့ၣ်သးတဖၣ် လၢကမၤပှဲၤပဃၢၤပကုလီၤ. ဘၣ်ဆၣ်ဒီးပှၤလၢအလဲၤခီဖျိတ့ၢ် ပှၤလၢအမၤတ့ၢ်တၢ်လၢအပူၤကွံာ်သ့ၣ်တဖၣ် အတၢ်စံးတၢ်ကတိၤ အတၢ်လဲၤခီဖျိဒီးအတၢ်မၤလိာ်သ့ၣ်တဖၣ်န့ၣ် ပမ့ၢ်ဒိကနၣ်မၤထွဲဒီး ပတလီၤဘှံးလၢပတၢ်ဃ့ၢ်ဆူန့ၣ်ဆူအံၤဘၣ်လီၤ. မးသဲအဆၢဒိၣ် 1 အဆၢဖိ 28, ပှၤလၢတၢ်ဘှံးအသးဒီးဝံတၢ်ယၢၤတၢ်ဃၢခဲလၢာ်သ့ၣ်ဧၢ, ဟဲဆူယအိၣ်တက့ၢ်ဒီးယဒုးအိၣ်ဘှံးသုလီၤ. လၢတၢ်န့ၣ်အဃိန့ၣ် ဒီပုၢ်ဝဲၢ်တံၤသကိးသ့ၣ်ဧၢ, မ့ၢ်ပဃ့ၢ်ဝ့ၤဝီၤလၢ ပတၢ်လိၣ်ဘၣ်ဖီခိၣ်, မ့တမ့ၢ်ပဃ့ၢ်ဝ့ၤဝီၤလၢ ပတၢ်စူၢ်တၢ်နာ်တဂၢၢ်တကျၢၤဘၣ်ဖီခိၣ်, အိၣ်တမံၤမံၤ အိၣ်တဂၤဂၤ, မ်ပကအိၣ်ဂၢၢ်ကျၢၤဒီးပကစၢ်ယ့ၣ်ၡူးခရံာ်, ဒီးပကဆၢထၢၣ် ဒီးပကလဲၤတၢ်ဒီးပကစၢ်ယ့ၣ်ၡူးခရံာ် လၢတၢ်ဂၢၢ်တၢ်ကျၢၤပူၤတက့ၢ်. လီၤဆီဆီဒၣ်ပှၤလၢအလဲၤခီဖျိတ့ၢ်တၢ်, ဒီးပှၤလၢအအိၣ်မူဒီးကဲထီၣ်တၢ်ဒိဂ့ၤတဲာ်ဘၣ်လၢပဂီၢ်, အတၢ်သိၣ်လိနဲၣ်ယုၤ, အတၢ်ဟံးစုနဲၣ်ကျဲပှၤသ့ၣ်တဖၣ်န့ၣ်, ပကဟံးဃာ်အီၤ, ဒီးသ့ၣ်ညါလၢ ပကမ့ၢ်ပှၤလၢအလဲၤကျဲလၢအဘၣ်, ဒီးပကဲထီၣ်တၢ်ဘျုးတၢ်ဆိၣ်ဂ့ၤ လၢပှၤအဂီၢ်လၢပှၤလၢခံတစိၤအဂီၢ်သ့စ့ၢ်ကီးန့ၣ်လီၤ. တၢ်လၢဟီၣ်ခိၣ်အံၤန့ၣ် expiration အဒဲးအိၣ်, တၢ်ဖိသၣ်လံၤခဲလၢာ်ခဲဆ့န့ၣ် အဒဲးအါအိၣ်ဝဲလီၤ. ကသံၣ်ကသီမ့ၢ်ဂ့ၤ, တၢ်အီၣ်တၢ်အီမ့ၢ်ဂ့ၤ, တၢ်သူတၢ်စွဲတမံၤမံၤမ့ၢ်ဂ့ၤန့ၣ်, အဒဲးတလၢအဒဲးအါဝဲအိၣ်လီၤ. ဘၣ်ဆၣ်မ့မ့ၢ်လံာ်စီဆှံန့ၣ်, လၢလံာ်စီဆှံအလီၢ်လံၤန့ၣ် ဘၣ်တၢ်ကွဲးအီၤလၢ BC 1200, ဒီး 165, အဝဲန့ၣ်လံာ်စီဆှံလီၢ်လံၤ. မ့မ့ၢ်လံာ်စီဆှံအသီသကတြူၢ်လၢခရံာ်နံၣ် first century တုၤလီၤလၢပစိၤခဲအံၤန့ၣ် အဒဲးတအါဝဲနီတဘျီဘၣ်. ကစၢ်ကလုၢ်ကထါ ကမ့ၢ်ဝဲဒၣ်သ့ၣ်ဖိတခိၣ်လၢကမၤပှဲၤပဃၢ်, ကစၢ်ကလုၢ်ကထါကမ့ၢ်ဝဲဒၣ်သ့ၣ်ဖိတခိၣ်လၢကမၤပှဲၤဝဲဒၣ်ပကုၢ်, ခီဖျိလၢပဒိကနၣ်ကစၢ်ယ့ၣ်ၡူးခရံာ်အတၢ်ဒုးနဲၣ်ပကျဲအဃိန့ၣ်လီၤ. ဖဲန့ၣ် ပကကဲထီၣ်ပှၤကဲဒိၣ်လၢတၢ်သ့ၣ်ညါကစၢ်အကလုၢ်ကထါ, ဒီးပကကဲဘျုးလၢပှၤဂၤအဂီၢ်တကးဘၣ်, ပကဟ့ၣ်နီၤလီၤဘၣ်ပတၢ်လဲၤခီဖျိတဖၣ်ဆူပှၤအဂၤစ့ၢ်ကီးန့ၣ်လီၤ. မ်ပကဟံးဃာ်ကစၢ်အကလုၢ်ကထါဒ်သ့ၣ်ဖိတခိၣ်အသိးန့ၣ်, ပကဟံးန့ၢ်အီၤ, ခီပညီန့ၣ် ပကဆၢထၢၣ် ဒီးပကဒဲးအီၤကယီကယီ ထဲန့ၣ်မးဒီး ပကုၢ်ပဃၢ်န့ၣ် ကပှဲၤဝဲ ခီဖျိလၢပကဒိကနၣ်ကစၢ်အကလုၢ်ကထါအဃိန့ၣ်လီၤ. မ်ယွၤဆိၣ်ဂ့ၤနၤလၢနတၢ်ဒိကနၣ်ကစၢ်အကလုၢ်ကထါအပူၤတက့ၢ်. မ်ယွၤဆိၣ်ဂ့ၤနၤလၢနတၢ်လဲၤကျဲသနံၤဘၣ်သနံၤဃုာ်ဒီးကစၢ်ခရံာ်တက့ၢ်. ကစၢ်ယွၤမူဝဲ ဒီးအကလုၢ်ကထါကမူစ့ၢ်ကီးလၢပဝဲကိးနီၢ်ဂၤဒဲးအပူၤတက့ၢ်. ယဆၢဂ့ၤနၤလၢယ့ၣ်ၡူးခရံာ်အမံၤန့ၣ်, မ်နဘၣ်ဆိၣ်ဂ့ၤတက့ၢ်. အၤမ့ၣ်.